နၤန့ၣ် ပတၢ်မၤလိသကိးတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် လၢကလီၤဝါကွဲးတဲဝဲဒၣ် spiritual warfare, spiritual warfare န့ၣ် နီၢ်သးအတၢ်ဒုး, နီၢ်သးအတၢ်ဒုး, နီၢ်သးအတၢ်ဒုး spiritual warfare န့ၣ်လီၤ. န့ၣ် ပလၢဆူညါတခါန့ၣ် နသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤန့ၣ်, ဒ်နမ့ၢ်ပှၤခရံာ်ဖိတဂၤအသိးန့ၣ် ခဲအံၤနအိၣ်လၢ နီၢ်သးအတၢ်ဒုးပျီပူၤန့ၣ်လီၤ. ခဲပဝဲသ့ၣ်ခဲလၢာ်န့ၣ် ပမ့ၢ်ယွၤအဖိမုၣ်ဖိခွါ တၢ်အိၣ်ဖှိၣ်ဖိသ့ၣ်တဖၣ် ပှၤခရံာ်ဖိအဃိန့ၣ် ပသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤ ပဘၣ်သ့ၣ်ညါလၢကရၢမုၣ်ကီၤလံၢ်ဒုးတၢ်ဒီးပှၤ, မုၣ်ကီၤလံၢ်အခ့အပှၤသ့ၣ်တဖၣ်အိၣ်အါမးလီၤ. မုၣ်ကီၤလံၢ်အတၢ်ရဲၣ်သံ မုၣ်ကီၤလံၢ်အတၢ်တတၢတနါအိၣ်အါမးလီၤ. တၢ်ဒုးတၢ်ပစီဝဲန့ၣ်မးလီၤ. အဃိန့ၣ် ပသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤန့ၣ် ခဲပအိၣ်လၢနီၢ်သးတၢ်ဒုးပျီအဃိန့ၣ် ပကဘၣ်ကတဲာ်ကတီၤပသး ပလီၢ်ပသူၣ်ပလီၢ်သးထီဘိလီၤ. မ့တမ့ၢ်န့ၣ် ပရှုံးလီၤ. မ့တမ့ၢ်ပလီၤတဲာ်လီၤ. ဒ်လံာ်အ့းဖ့းစူး 6:12 ပာ်ဖျါဝဲဒၣ်အသိးန့ၣ် ပဒုၣ်ပဒါလၢပဘၣ်ဒုးတၢ်ဒီးအီၤတဖၣ်အံၤန့ၣ် အသွံၣ်အထံ အဖံးအညၣ် အဃံအကွဲတအိၣ်ဘၣ်. မ့ၢ်သးအၢလၢ တၢ်နါလၢအိၣ်လၢဖိခွါဖီ ပတဲလၢ heavenly realms ဒီး အဝဲသ့ၣ်အိၣ်ဒီးတၢ်ခံးတၢ်နၤအစိကမီၤတနီၤနီၤ, အတၢ်စိတၢ်ကမီၤဒ်အိၣ်ဘၣ်ဆၣ်သနာ်က့ အိၣ်တနီၤနီၤလီၤ. တအိၣ်ခဲလၢာ်ခဲဆ့ဘၣ်. ကစၢ်ယွၤ အနမတပျဲအဝဲသ့ၣ်မ့ၢ်လၢကအိၣ်ဒီးတၢ်စိတၢ်ကမီၤခဲလၢာ်ဘၣ်, အိၣ်တနီၤနီၤလီၤ. ပဝဲန့ၣ် ကစၢ်ခရံာ်အိၣ်လၢပပူၤအဃိန့ၣ် ကစၢ်ခရံာ်န့ၣ်ဒိၣ်န့ၢ်ဒံးအဝဲသ့ၣ်မူသ့ၣ်တဖၣ်ဒံး. ပမ့ၢ်တန့ၢ်ပသးလၢကစၢ်, ပမ့ၢ်တၢ်စဲဘူးဒီးကစၢ်ခရံာ်ဒီး တၢ်သ့ၣ်တဖၣ်မၤနၢၤဝဲတန့ၢ်ဘၣ်. မ့ၢ်တၢ်ခံးတၢ်နၤကစၢ်သ့ၣ်တဖၣ်န့ၣ်လီၤ. မ့ၢ် ဒ်ဝံယၡါယၤ 14 အဆၢဖိ 12 ဒီးလံာ်လီၣ်ဖျါ 12 အဆၢဖိ 7 ပတၢ်ဖးဘၣ်တစဲး ဝံသးစူၤ သ့ၣ်ညါဘၣ်ပ သရၣ်ဖၠါလၢစ့တဖၣ်န့ၣ်ဘၣ်တစဲး. ဝံယၡါယၤ 14 အဆၢဖိ 12, နလီၤတဲာ်လၢမူခိၣ်ဒ်လဲၣ်, ဆၣ်တူၢ်ဂီၤဧၢ, မုၢ်ဆ့ၣ်အဖိဧၢ, နဘၣ်တၢ်ကူၣ်လီၤတ့ၢ်, နဘၣ်တၢ်ကူၣ်လီၤတ့ၢ်လၢဟီၣ်ခိၣ်အဖီခိၣ်ဒ်လဲၣ်, ပှၤလၢအမၤဃၣ်ပှၤကလုာ်တဖၣ်န့ၣ်ဧၢ. လီၣ်ဖျါ 12 အဆၢဖိ 4, ဒီးအမဲာ်ထုးလီၤကွံာ်သးအိၣ်ဖီအိၣ်လၢမူခိၣ်သၢပူတပူဆူဟီၣ်ခိၣ်ချၢလီၤ. လံာ်စီဆှံခံတီၤန့ၣ် ပာ်ဖျါဝဲဒၣ်လၢမုၣ်ကီၤလံၢ်တဂၤန့ၣ် ဘၣ်တၢ်ဟီထီၣ်ကွံာ်အီၤလၢမူခိၣ်ဘီမုၢ်, ဒီးခဲအံၤအဝဲဒီးအကလူးသ့ၣ်တဖၣ် လၢထီဒါကစၢ်ယွၤသ့ၣ်တဖၣ်အိၣ်ဖဲလဲၣ်. ဒ်လံာ်စီဆှံပာ်ဖျါဝဲဒၣ်အသိးန့ၣ် မုၣ်ကီၤလံၢ်ဒီးကလူးသ့ၣ်တဖၣ်အံၤန့ၣ် မ့ၢ်လၢတအိၣ်တဆိးဘၣ်လၢမူခိၣ်အဘီမုၢ်ပူၤလၢၤဘၣ်အဃိန့ၣ် ခဲအံၤအဝဲသ့ၣ် ကဘၣ်လဲၤအိၣ်ဒၣ်လၢဟီၣ်ခိၣ်ချၢလီၤ. လဲၤလၢဟီၣ်ခိၣ်ချၢအါဂီၢ်လီၤ. မ့တမ့ၢ်ဘၣ်ဒီး ခဲအံၤအဝဲသ့ၣ်မ့ၢ်အိၣ်လၢ universe လၢဆၣ်ကဝးအပူၤန့ၣ်မ့ၢ်နီၤ, မ့ၢ်အိၣ်ဖဲလဲၣ်ဖဲလဲၣ် ပတဲတဘၣ်အီၤန့ၣ်, မ့တမ့ၢ်ဘၣ်ဒီးအိၣ်လၢပျုၤပူၤတနီၤ, လၢတၢ်ခံးတၢ်နၤဒိၣ်ယိာ်အလီၢ်သ့ၣ်တဖၣ်အပူၤန့ၣ်လီၤ. ပှၤသ့ၣ်တဖၣ်န့ၣ် မူခိၣ်ကလူးဝဲန့ၣ်န့ၣ် ပကိးလၢ Lucifer, ပကိးလၢတၢ်ကပီၤအဖိ ဆၣ်တူၢ်ဂီၤ အဝဲန့ၣ်ကစၢ်ယွၤ ဟီလီၤကွံာ်အီၤလၢမူခိၣ်ဘီမုၢ် အဝဲအမဲာ်ကွၢ်လီၤဝဲဒၣ် ဘၣ်ပိာ်အီၤဆံလီၤနီၤ, မူခိၣ်ကလူးလၢတကနၣ်ကစၢ်ယွၤပိာ်မုၣ်ကီၤလံၢ်ဆံသ့ၣ်တဖၣ်န့ၣ် အိၣ်ဝဲဒၣ်တပူၤတပူၤညါ, အဝဲန့ၣ်မ့ၢ်တအိၣ်ဘၣ်လၢမူခိၣ်ဘီမုၢ်လၢၤဘၣ်. အဃိန့ၣ် ခဲကလဲၤအိၣ်ဖဲလဲၣ် ယဲဆိကမိၣ်ဘၣ်နီၤ, ပှၤန့ၣ်ခဲဟဲလီၤလၢဟီၣ်ခိၣ်ချၢလီၤ. မ့တမ့ၢ်လၢအိၣ်ဒၣ်လၢဆၣ်သ့ၣ်တဖၣ်အလိၤဧါ, လၢလါသ့ၣ်တဖၣ်အလိၤဧါ, အိၣ်လၢမနုၤအလိၤလဲၣ်, အိၣ်လၢပီၣ်လဲၣ်ပီၣ်တြီၤဧါ, တၢ်လၢန့ၣ်ခဲမၤတံာ်တာ်ပှၤ ပတၢ်ပပျံၤလီၤတအိၣ်ဘၣ်. အဝဲသ့ၣ်မ့ၢ်တၢ်ခံးတၢ်နၤ အစိကမီၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤညါန့ၣ် ပကနၢ်ဟူဘၣ်ဘၣ်ဃးဒီး UFO, Unidentified Flying Object အဂ့ၢ်အကျိၤလီၤ. မ့တမ့ၢ်ဒီး အဝဲပှၤကညီဖိကိးလၢ ဝါစဲယူၤဧါ, ပယီၤဖိကိးလၢ ပဂၢ်ပျါပျဲၢ် သ့ၣ်တဖၣ်အံၤအဂ့ၢ်, အဝဲမ့ၢ်လၢကီၢ်အမဲရကၤတၢ်လီၢ်တတီၤလၢကိးဝဲဒၣ်မ့ၢ်လၢ Area 51 န့ၣ် ဘၣ်တၢ်သ့ၣ်ညါအီၤလၢ အဃုနၢ်ပၢၢ်တၢ်တဖၣ်အံၤအဂ့ၢ်, ဒီးပှၤအမဲရကၤသးစၢ်ဖိ 60 မျးကယၤန့ၣ် နာ်ဝဲဒၣ်လၢတၢ်သ့ၣ်တဖၣ်အိၣ်ဝဲ, ဒီးပှၤသးပှၢ်န့ၣ် 50 မျးကယၤန့ၣ် နာ်ဝဲဒၣ်လၢ တၢ်သ့ၣ်တဖၣ်အိၣ်ဝဲအီၤနီၤ, အဝဲသ့ၣ်ကိးဝဲဒၣ်လၢ extraterrestrial သ့ၣ်တဖၣ်န့ၣ်လီၤ. အဝဲတၢ်တဖၣ်န့ၣ်န့ၣ် ယဲဆိကမိၣ်ကမ့ၢ် ပကတဲလၢ aliens လၢဟဲလၢဟီၣ်ခိၣ်ဂၤဒီး လၢဆၣ်ကဝး universe ဝဲပူၤန့ၣ် တၢ်အိၣ်ကလုာ်ကလုာ် ပတသ့ၣ်ညါခဲလၢာ်ခဲဆ့ဘၣ်. ဒီးပယိၤသး ပကီၢ်ပယီၤဖိကီၢ်လၢယိၤသးအဂၤဝဲန့ၣ်မ့ၢ်အိၣ်ဧါ. မ့တမ့ၢ်တၢ်တဝဲန့ၣ်မ့ၢ်မုၣ်ကီၤလံၢ်အပျဲၢ်တဂၤဧါ, မ့ၢ်မူခိၣ်ကလူးလၢလီၤတဲာ်လၢမူခိၣ်ကလူး မူခိၣ်ဘီမုၢ်သ့ၣ်တဖၣ် ဝဲတဘၣ်ဘၣ်. အိၣ်တမံၤတမံၤန့ၣ် UFO တၢ်ဝဲန့ၣ်ခဲပှၤထံၣ်အါလီၤအါလီၤဒီး အမဲရကၤဒၣ်လဲာ်န့ၣ် ခဲန့ၣ် Area 51 န့ၣ် မ့ၢ်သုကနၢ်ဟူဂ့ၤ သုကလဲၤတုၤဝဲတနီၤနီၤတကတဘၣ်နီၤ. ဘၣ်ဆၣ်ပှၤတနီၤဝဲတန့ၢ်ဘၣ်န့ၣ် တၢ်ဝဲအံၤန့ၣ် အဝဲန့ၣ် ပသ့ၣ်ညါဝဲဒ်န့ၣ်လီၤ. ပှၤစဲအ့ၣ်ဖိအါဂၤဒီးပှၤ USA အထံသုးမုၢ်ပှၤနီၢ်ကဘီယူၤလၢအထံၣ်ဘၣ်တၢ်တဖၣ်အံၤ နာ်ဝဲဒၣ်လၢ ပှၤဟဲလၢဟီၣ်ခိၣ်အဂၤ လၢမူဖးဖီတၢ်လီၢ်အဂၤသ့ၣ်တဖၣ်န့ၣ် အတၢ်သ့ၣ်ညါနၢ်ပၢၢ်တၢ် တၢ်သ့တၢ်ဘၣ်အါန့ၢ်ဒံးပှၤအိၣ်လၢဟီၣ်ခိၣ်ချၢသ့ၣ်တဖၣ်ဒိၣ်မးန့ၣ်လီၤ. အဝဲသ့ၣ်ဟဲဒိး တၢ်တဖၣ်အံၤန့ၣ် ယူၤဝဲချ့ဝဲဒၣ်, ဟဲဒိးဝဲဒၣ် UFO, UFO ပှၤကညီကိးလၢ ပှၤစဲယူၤ flying saucer, ပယီၤဖိကိးလၢပဂၤဘျါဘျါန့ၣ် ယူၤဝဲဒၣ်တနၤန့ၣ် မံလၢ်တကလးဘျဲၣ်ညါ ချ့မနုၤညါ, အခဲ Boeing 747 7 မနုၤသ့ၣ်တဖၣ်န့ၣ် အဝဲသ့ၣ်မ့ၢ်ယူၤဝဲဒၣ် တနၣ်ရံၣ်တနၣ်ရံၣ်န့ၣ် မံလၢ် 500 ဆူအဖီခိၣ်, 500 600 ဒ်န့ၣ်, မ့မ့ၢ်လၢတၢ်တခါအံၤန့ၣ် UFO ဝဲန့ၣ် ယူၤဝဲဒၣ်န့ၣ် တနၣ်ရံၣ်န့ၣ် မံလၢ်တကလးဘျဲၣ်ညါ, အဃိသတးန့ၣ် ပှၤတယာ်လၢ အဝဲန့ၣ် ပှၤဝဲန့ၣ်အတၢ်သ့ၣ်ညါနၢ်ပၢၢ်အါန့ၢ်ဘၣ်ဝဲ, နာ်မ့ၢ်ဂ့ၤတနာ်မ့ၢ်ဂ့ၤန့ၣ် ကဲပှၤကွဲးတၢ်သ့ၣ်တဖၣ် ယဲယဃုသ့ၣ်ညါနၢ်ပၢၢ်အီၤလီၤ. အတၢ်တရၢန့ၣ်အိၣ်သ့အီၤလီၤ. ပှၤမ့ၢ်အိၣ်ဒၣ်န့ၣ် သရၣ်ဖးဒိၣ် Billy Graham န့ၣ် ပှၤသူကွၢ်တၢ်တအိၣ်ဧါ, အဝဲတဲအသးတဲတဘၣ်. ဘၣ်ဆၣ်သနာ်က့န့ၣ် universe ဝဲဖးဒိၣ်ဖးသံဝဲန့ၣ် ကစၢ်ယွၤကတ့လီၤထဲ ဝဲပှၤဟီၣ်ခိၣ်ဖိတဖု လၢဟီၣ်ခိၣ်ဆံးဆံးဖိတဖျၢၣ်အံၤန့ၣ် ဘၣ်ကကးဝဲ တၢ်တၢ်ဘၣ်တ့ဝံၤဂၤဒီးကအိၣ်တဘၣ်အီၤနီၤ. အဃိသတးတမံၤတမံၤန့ၣ် မ့ၢ်အပၢ်ဆိကမိၣ်သကိးဘၣ်နီၤန့ၣ် ဒ်န့ၣ်ဒ်လဲၣ်န့ၣ် ပဝဲယွၤဖိမုၣ်ဖိခွါလၢအိၣ်ဖျဲၣ်တ့ၢ်လံ ခ့ဆံတစုသ့ၣ်တဖၣ်, ပအိၣ်ဖျဲၣ်ဒီးခ့ဆံတစုခီဖျိလၢယွၤ, ဒီးပကဲထီၣ်ယပှၤခရံာ်ဖိဒိၣ်ဘျၢသးလၢထံ, ပပျံၤတၢ်သ့ၣ်တဖၣ်အံၤအလီၢ်တအိၣ်ဘၣ်. မုၣ်ကီၤလံၢ်အနီၢ်ကစၢ်ဒၣ်ဝဲန့ၣ် စ့ၢ်ကီးပပျံၤအလီၢ်တအိၣ်ဘၣ်. ပမ့ၢ်ဖးကွၢ် 1 ကရံၣ်သူး, 1 ယိၤဟၣ် 4 ဆၢဖိ 4 ဒီး 1 ကရံၣ်သူး 1 ဆၢဖိ 16 န့ၣ် ပကဖးဒိကနၣ်သကိးန့ၣ် 1 ယိၤဟၣ် 4 အဆၢဖိ 4, ဖိဆံးသ့ၣ်ဧၢ, သုဝဲသ့ၣ်သုဘၣ်ဃးဒီးယွၤ, ဒီးသုမၤနၢၤမၤဃၣ်လံအဝဲသ့ၣ်လံ. အဂ့ၢ်ဒ်အံၤ, ပှၤအိၣ်လၢသုပူၤဒိၣ်န့ၢ်ပှၤအိၣ်လၢဟီၣ်ခိၣ်အပူၤတက့ၢ်လီၤ. 1 ကရံၣ်သူး 3:16, 1 ကရံၣ်သူး 3:16, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. တၢ်ဘျုးလီၤ. 1 ယိၤဟၣ် 4 ဆၢဖိ 4 န့ၣ် တဲအီၤပှၤလၢအိၣ်လၢသုပူၤ တၢ်စီဆှံ, ကစၢ်ယ့ၣ်ၡူးခရံာ် အိၣ်လၢသုပူၤတဂၤအံၤန့ၣ် ဒိၣ်န့ၢ်ဒံး ပှၤအိၣ်လၢတၢ်ချၢတဂၤဒံး, မုၣ်ကီၤလံၢ်အီၤမ့ၢ်တဲန့ၣ်, ဝဲပနီၢ်ခိဝဲန့ၣ် ပဘၣ်တၢ်ပှ့ၤက့ၤပှၤလၢကစၢ်ယ့ၣ်ၡူးခရံာ်အသွံၣ်စီဆှံ, ပသွံၣ်ပထံ ပထူၣ်ပပျၢ်တၢ်လၢအိၣ်ဒီးပှၤခဲလၢာ်ခဲဆ့န့ၣ် မ့ၢ်ကစၢ်ယွၤအတၢ်လီၤ. ဒီးတၢ်စီဆှံဟဲအိၣ်လၢပပူၤဝဲန့ၣ် ဒိၣ်န့ၢ်ဒံးမုၣ်ကီၤလံၢ်ဒံး, ပဝဲပပျံၤလီၤတအိၣ်ဘၣ်. ပဝဲလၢပအိၣ်ဖျဲၣ်ထီၣ်ခံဆံတစု ပမ့ၢ်ယွၤအဖိသ့ၣ်တဖၣ်န့ၣ် ပပျံၤတၢ်လၢအလီၤတအိၣ်ဘၣ်. ပပျံၤ UFO ပှၤလၢဟဲဒိးတၢ်သ့ၣ်တဖၣ်ဒီး ပပျံၤလီၤတအိၣ်ဘၣ်. မုၣ်ကီၤလံၢ် တၢ်ဖးဖီအစိကမီၤ ကလူးလၢယူၤလၢတၢ်ဖးဖီဒီးတၢ်နါသ့ၣ်တဖၣ်န့ၣ် တၢ်လၢအအိၣ်ဝဲဒၣ် လံာ်စီဆှံတဲဒၣ် တၢ်အိၣ်ဝဲမ့ၢ်ပဒုၣ်ပဒါသ့ၣ်တဖၣ်လီၤ. ပပျံၤလီၤတအိၣ်ဘၣ်. ဒီးလံာ်စီဆှံတခါန့ၣ် ဖဲဝံဒၤနံးယ့လးဘါထုကဖၣ် ဃုယွၤလၢ ကဒုးနၢ်ပၢၢ်အီၤစ့ၢ်ကီးလၢ အတၢ်ထံၣ်လၢညါအဂ့ၢ်, ဝံဒၤနံးယ့လးန့ၣ် အဝဲထံၣ်တၢ်ထံၣ်လၢညါခီတနၢ်ပၢၢ်ဝဲ, တနၢ်ပၢၢ်ဝဲဒၣ် အဝဲဃ့ဘါထုကဖၣ်တၢ်လၢကစၢ်ယွၤကဒုးနၢ်ပၢၢ်တၢ်ဝဲန့ၣ်န့ၣ်, မူခိၣ်ကလူးလၢဘၣ်တၢ်ဆှၢလီၤလၢကစၢ်ယွၤလၢကဟဲဒုးနၢ်ပၢၢ်တၢ်ဝဲန့ၣ်န့ၣ် တၢ်တြီမၤတံာ်တာ်အီၤလၢတၢ်ဖးဖီအစိကမီၤ ကဟဲတုၤလၢဟီၣ်ခိၣ်ချၢအဂီၢ်နီၤ, ဟဲလၢမူခိၣ်ဘီမုၢ်ကလူးဝဲန့ၣ်န့ၣ်, ဟဲဆူဟီၣ်ခိၣ်ချၢန့ၣ် တၢ်တြီမၤတံာ်တာ်အီၤလၢတၢ်ဖးဖီအစိကမီၤ, အဝဲဘၣ်ဒုးတၢ်ဒီးမူခိၣ်ကလူး ဒီးမံက့လး လၢမ့ၢ်ကစၢ်ယွၤသုးခိၣ်ဖးဒိၣ် လၢမူခိၣ်ဘီမုၢ်န့ၣ် မံက့လးကလူးဝဲန့ၣ် ဒ်ဒိၣ်ကတၢၢ်ဘၣ်ဃးလၢတၢ်ဒုးတၢ်ယၤတကပၤန့ၣ် ဘၣ်မၤစၢၤကလူးဝဲန့ၣ်, ဘၣ်မၤစၢၤအီၤန့ၣ်လီၤ. တၢ်ဟဲတဘျီညါန့ၣ် ယံာ်ဝဲဒၣ် 71 သီညါန့ၣ်လီၤ. ခီဖျိန့ၣ် လၢတၢ်ဖးဖီန့ၣ် လၢမူခိၣ်ဘီမုၢ်ဟီၣ်ခိၣ်ဝဲအဘၢၣ်စၢၤန့ၣ် ဖးယံာ်ယံာ်လီၤဝဲန့ၣ်, အဝဲန့ၣ် တၢ်ဖးဖီစိကမီၤလၢမူခိၣ်ကလူးတရၢလၢ ပဒိကနၣ်ကစၢ်ယွၤအကလုၢ်ပိာ်မုၣ်ကီၢ်န့ၣ် ထံအါဂီၢ်ဂီၢ်လီၤ. ဖဲမူခိၣ်ကလူးတၢ်ကဟဲဒၣ်လဲာ်န့ၣ် ဟဲတညီ တၢ်မၤတံာ်တာ်အီၤ ကလူးမံးက့လး မံးက့လးဘၣ်မၤစၢၤအီၤနီၤ. ပဘၣ်ဖးကွၢ်က့ၤ ဒံးဒၤနံးယ့လး 10 အဆၢဖိ 12 တုၤလၢ 14 န့ၣ် ဒံးဒၤနံးယ့လး 10 အဆၢဖိ 12 တုၤလၢ 14, ဒီးစံးဘၣ်ယၤ, စီၤဒၤနံးယ့လးဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, လၢမုၢ်အခီၣ်ထံးလံၤလံၤလၢနပာ်နသးလၢ နကနၢ်ပၢၢ်တၢ်ဒီး ဆီၣ်လီၤနသးလၢနကစၢ်အမဲာ်ညါဒီး တၢ်ကကနၣ်နတၢ်ကတိၤ, ဒီးယဟဲလၢနတၢ်ကတိၤအဃိလီၤ. ဒီးပာ်ရၤအဘီအမုၢ်အခိၣ် 121 နံၣ်, ဒီးကွၢ်ကွၢ်, တၢ်အခိၣ်တဂၤ မံးက့လးဟဲမၤစၢၤယၤ, ဒီးယအိၣ်လီၤတဲာ်ဖဲန့ၣ်ဒီးပာ်ရၤအစီၤပၤတဖၣ်န့ၣ်လီၤ. ဒီးယဟဲဘိးဘၣ်သ့ၣ်ညါနၤလၢ တၢ်လၢအကဘၣ်နပှၤဂီၢ်မုၢ်လၢ မုၢ်နံၤကတၢၢ်တဖၣ်န့ၣ်လီၤ. အဂ့ၢ်ဒ်အံၤ, တၢ်ထံၣ်တၢ်လၢညါခီအိၣ်ဒံးလၢမုၢ်နံၤတဖၣ်အဂီၢ်လီၤ. ပာ်ရၤအစီၤပၤမၤဒဲစီၤပၤတၢ်တဝဲန့ၣ် တမ့ၢ်စီၤပၤလၢပထံၣ်လၢပမဲာ်ချံသ့ဒံးဘၣ်. အမ့ၢ်တၢ်ခံးတၢ်နၤစီၤပၤလၢပၢတၢ်လၢ heavenly realms ပှၤလၢမူဖးဖီန့ၣ်မ့ၢ်နီၤ. တၢ်လၢနအိၣ်နီၤ. အဲၣ်ထံဖိကီၢ်ဖိပယီၤတနၤယဲန့ၣ် ပှၤတဲဒၣ်လၢတၢ်ပၢလီၤခဲန့ၣ်မ့ၢ်ဒၣ် သးပၢဒံးတဘၣ်ဘၣ်, သးပၢလၢအိၣ်လၢတၢ်ဖးဖီဒံးတဘၣ်. ဘၣ်မနုၤပှၤဘၣ်ဃိၣ်ဘၣ်ဝး ပှၤတသ့ၣ်ညါကစၢ်ယွၤဒံးတဘၣ်အါမးလီၤ. တၢ်ပှၤနာ်ကစၢ်ယွၤန့ၣ် ဘၣ်စီဆှံအဃိန့ၣ်ဒီး တၢ်န့ၣ်အိၣ်အါမးလီၤ. တၢ်လၢတၢ်တဲအီၤန့ၣ် ဟဲတၢ်ခံးတၢ်နၤစိကမီၤ, တၢ်ဖးဖီစိကမီၤ, မူခိၣ်လၢ တၢ်နါလၢယူဒိတၢ်ဖးဖီ, တၢ်ခံးတၢ်နၤစီၤပၤသ့ၣ်တဖၣ် တၢ်လၢန့ၣ်မ့ၢ်တၢ်အၢတၢ်သီသ့ၣ်တဖၣ်လီၤ. အဝဲန့ၣ်ဟဲမၤတံာ်တာ်ဝဲသ့လီၤ. အဝဲန့ၣ်ပဒုၣ်ပဒါသ့ၣ်တဖၣ်န့ၣ် အိၣ်ဝဲလီၤ. တၢ်လၢပှၤကိးလၢ aliens မ့တမ့ၢ် extraterrestrial သ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢမူဖးဖီန့ၣ်လီၤ. ဘၣ်ဆၣ် ကစၢ်ခရံာ်တဲဘၣ်ပှၤလၢတၢ်ဟ့ၣ်လီၤလံယၤလၢ ကယဲၢ်တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်တဖျၢၣ်လံ. ပကစၢ်ခရံာ်ဂၤမၤနၢၤတၢ်, အဝဲဂဲၤဆၢထၢၣ်သမူထီၣ်က့ၤလၢတၢ်သံဟဲသံလၢပတၢ်ဒဲးဘးအဂီၢ်, အဃိသတးဒီးအဝဲတဲဝဲဒၣ်တၢ်ဟ့ၣ်လီၤလံယၤလၢ ကယဲၢ်တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်လံ. ဘၣ်ယိၣ်ဘၣ်ဘှီတၢ်တဂ့ၤ, ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. တၢ်သ့ၣ်တဖၣ်န့ၣ်အိၣ်ဝဲလီၤ. အသးဒီးကပျံၤလိာ်တအိၣ်ဘၣ်. တၢ်လၢဟီၣ်ခိၣ်ချၢန့ၣ် အိၣ်ဒီးအထက်လမ်း, တၢ်န့ၣ် ပှၤကညီကိးဒ်လဲၣ်သတဘၣ်နီၤ, အောက်လမ်း, အထက်လမ်း အောက်လမ်း, အလဲၢ်လါဂီၤလီၤ. ယဲယလဲၤလၢ လွဲၢ်ကီၢ်န့ၣ် ယထံၣ်ပှၤတဂၤန့ၣ် ဂဲၤသရၣ်ဧၢ, ယဲဒၣ်ညါကီၢ်န့ၣ် ယမ့ၢ်အလဲၢ်လါသရၣ် အောက်လမ်းပညာလီၤ ယမၤဘၣ်အီၤလီၤ, အထက်လမ်းပညာလီၤ ယမၤဘၣ်အီၤလီၤ. ယဲယအိၣ်လၢတၢ်ဖးဖီလီၤဝဲဒၣ်. ပှၤဝဲန့ၣ်တဲဒ်န့ၣ်နီၤ, ဘၣ်ဆၣ်တၢ်လၢတၢ်စူးကွံာ်ညိကွံာ်လီၤလံ, ကဲတၢ်ခဲလၢာ်ပှၤခရံာ်ဖိ, တုၤမုၢ်မဆါတနံၤညါန့ၣ် ပှၤဝဲန့ၣ်န့ၣ် ပှၤခရံာ်ဖိဂ့ၤတဂၤလီၤ. ကဲဒ်တၢ်အိၣ်ဖှိၣ်န့ၣ် ပှၤမၢဖီၣ်စဲးဘၣ်, တၢ်ကလုာ်ဒူၣ် အဝဲဘၣ်ဖီၣ်တၢ်ဝဲန့ၣ်, ပှၤန့ၣ်မ့ၢ်တအိၣ်ထိထိ လၢဟီၣ်ခိၣ်ချၢအံၤန့ၣ် အိၣ်ဒီးတၢ်သရၣ်သမါလၢ အိၣ်ဒီးတၢ်ဖးဖီစိကမီၤ တၢ်ဝံတၢ်နါ သးအၢ တၢ်ခံးတၢ်နၤစိကမီၤန့ၣ် အိၣ်ဝဲဒၣ်အါမးန့ၣ်လီၤ. ယတၢ်လဲၤခီဖျိတနီၤန့ၣ် လၢလွဲၢ်ကီၢ်န့ၣ် အိၣ်တၢ်မုၢ်အိၣ်တဂၤန့ၣ် အဝဲတၢ်နါဒီး တၢ်နါမၤတံာ်တာ်အီၤ ပှၤဟဲကိးပှၤ, ယဟဲစိာ်လၢလံာ်စီဆှံတဘ့ၣ် ယလဲၤလီၤလၢဖးဖီတကွၢ်မုၢ် 12 နၣ်ရံၣ် 1 နၣ်ရံၣ်, ပနဃ့ဘါထုကဖၣ်တၢ်ပတၢ်အိၣ်ဖှိၣ်သရၣ်သၢဂၤ, အနမ့ၢ် ထူဖုဝဲအိၣ်ဖဲန့ၣ်လီၤ. ဖိသၣ်မုၣ်ဝဲန့ၣ် ဃဲၤဃဲၤဖိလီၤ, ပဘၣ်ဝဲ ဆူၣ်လီၤအမနုၤညါ, ပဃ့ဘါထုကဖၣ်ကစၢ်ယွၤအဘျုးအဖှိၣ်န့ၣ် တၢ်ဝံတၢ်နါန့ၣ်ဟးလီၤဘၣ်, တၢ်ဝံတၢ်နါဟးလီၤ, ဒီးအတၢ်ကစ့ၢ်လီၤ, ယစံးဒီးလၢဃီတီ ထံတီတၢတီဒီး အဝဲကိးကလူလီၤ, ကိးကလူတဘျီဘျီ သရၣ်မုၣ်လၢန့ၣ် ပှၤကၠိဝဲ သရၣ်ဧၢ ဟဲက့ၤကဒါက့ၤ ဟဲက့ၤကဒါက့ၤ ဘၣ်ဟဲက့ၤကဒါက့ၤလီၤ, ဟဲက့ၤကဒါက့ၤ ပဃ့ဘါထုကဖၣ်တမ့ၢ် ယတဲနၤဖု ယဟးလီၤ နဟးလီၤယဘၣ် နဟးယဘၣ်လဲၣ်, တၢ်မၤအမိၢ်တန့ၢ်ဝဲ တၢ်ကမၤတံၤအဖိမုၣ်လီၤ, တၢ်ကမၤတၢ်အဖိမုၣ်တံၤ တဲနမၤတန့ၢ်ဘၣ် အဖိမုၣ်ဝဲန့ၣ် အဝဲမ့ၢ်ကစၢ်ယွၤအဖိမုၣ်လီၤ. ယဘၣ်ထူလီၤယကလုၢ် ယဘၣ်ဃါအီၤ ယဘၣ်မၢဟးထီၣ်လၢ ဖိသၣ်မုၣ်န့ၣ်အပူၤလီၤ. ဒီးအဝဲစ့ၢ်လီၤ, အဝဲဖိသၣ်မုၣ်မၤတၢ်လၢပှၤပာ်မၤဝဲဒၣ်လီၤ, အိၣ်ဆူၣ်အိၣ်ချ့ထီၣ်က့ၤတဘျီဒီး တအီၣ်မ့ၤလၢတၢတီဘံၣ်သီဝဲန့ၣ် ပှၤလဲၤတီၢ်လၢတၢ်ဆါဟံၣ်ဒီး ပှၤတီနီၣ် drip ဖိသၣ်ဖိမနုၤဖိသၣ်ဖိဒီး အဝဲဘျါက့ၤ, ယတဲအမိၢ်န့ၣ် နဖိမုၣ်ဝဲန့ၣ် နကဘၣ်မၢဘဲဆံလီၤ. ဒီးလၢအကီၢ်လိၤန့ၣ် ပှၤဆှၢဂၤတၢ်မနုၤဒီး ပဘၣ်ဖျိးလီၤ. ဒီးပမၢဘျၢက့ၤထံ, ကဲကဲလီၤသရၣ်မုၣ်တဂၤန့ၣ် အဝဲလဲၤမၤတၢ်လၢ ကယၤသဝီတဖျၢၣ်, ဘၣ်ဖဲကယၤန့ၣ်န့ၣ် လဲၤဝဲသ့ၣ်တသ့တဲတဘၣ်ဃိ ယတနၢ်ပၢၢ်လၢၤဝဲ, ပလဲၤအံၤတၢ်လဲၤခီဖျိဝဲန့ၣ်တဘျီ, ဒီး တၢ်လၢချၢၣ်လၢ်သရၣ် တနၣ်ရံၣ်တဲဘၣ်သ့ၣ်ညါခီဂီၤလီၤ ချၢၣ်လၢ်န့ၣ် ဖိသၣ်မုၣ်ဝဲန့ၣ်န့ၣ် ခီဖျိဆါမတၤမတၤ ပလဲၤတုၤလၢချၢၣ်လၢ်န့ၣ် ပလဲၤဃ့ဘါထုကဖၣ်တၢ် ပဒုၣ်တၢ်အီၣ်တၢ်အီ ပလဲၤဃ့ဘါထုကဖၣ်တၢ်အီၣ်နီၤ. ဖိသၣ်မုၣ်ဝဲန့ၣ် ပဃ့ဘါထုကဖၣ်တၢ်ဝံၤတဘျီဃီန့ၣ် အဝဲဘှီလီၤလၢတၢ်ကခါနၤ ဘှီလီၤလၢပမဲာ်ညါလီၤ. အဝဲကိးဝဲတန့ၢ်လၢၤဘၣ် သးကဆံးဘှီလၢသးဒဲးပူၤသနာ်က့န့ၣ် ဆိဂဲၤဆၢထၢၣ်ဒီးဘှီလီၤလၢပမဲာ်ညါလီၤ. အဝဲတၢ်ဘှီအကျါန့ၣ် ကဆံး တၢ်မၤတၢ်ဒ်သိး တၢ်အဖျၢၣ်တဖျၢၣ် တၢ်အဖျၢၣ်ဝဲန့ၣ်န့ၣ် ယတံၤသကိးလၢကွဲးဆံးအါန့ၣ် ကွၢ်ဝဲဝဲတဲလၢတၢ်ဝဲန့ၣ် nylon, nylon အပျံၤသ့ၣ်တဖၣ်ဘၣ်နီၤ. Nylon အပျံၤအခုၣ်ဝဲန့ၣ် တၢ်လီၤလးမနုၤညါ ဒ်ဟီဖိမ့ၢ်တၢ်လဲၤနုာ်လီၤသ့ဒ်လီၤတဘၣ်. ဖိသၣ်မုၣ်န့ၣ် ခဲအိၣ်ဆူၣ်ထီၣ်က့ၤ ဒီးအဝဲန့ၢ်ဝဲဒီးအဖိဒီးဆံးအတဲအံၤနီၢ်ဖဲန့ၣ်န့ၣ် ဒီးလၢကီၢ်ပလံၤကၠိ လၢအတမၤအါလဲၣ်ဘၣ်နီၤ ပလဲၤသနာ်က့ဒ်န့ၣ်အီၤလီၤ ဖိသၣ်မုၣ်ဝဲန့ၣ် တၢ်ဟဲဒိးအီၤတဝီဃီ ကစွါ ပှၤဘၣ်စိာ်လၢတၢ်အိၣ်ဖှိၣ်သရၣ်ဟံၣ်ဝဲ ပလဲၤအိၣ်လၢတၢ်အိၣ်ဖှိၣ်သရၣ်ဟံၣ်ဘၣ်နီၤ. ဖိသၣ်မုၣ်ဝဲန့ၣ် ပဃ့ဘါထုကဖၣ်လၢအဂီၢ် ပဃ့လၢပှၤကညီကျိာ်န့ၣ် တဟးလီၤဃီဒၣ် ဟးလီၤတဝီ ယတဲသရၣ်ဒိၣ်တီကံၣ် တဲဝဲဒၣ် နဃ့လၢပှၤကညီကျိာ် တၢ်နးတနးပၢၢ် မၤလၢပယီၤကျိာ် အဝဲန့ၣ် ပှၤဟီကတၢၢ်ဝဲန့ၣ် ကတိၤပယီၤဖျဲးနီၤ ကတိၤတၢ်လၢဘါထုကဖၣ်လၢပယီၤကျိာ် တဘျီ တၢ်ဝံတၢ်နါန့ၣ် ဟးလီၤ ဖိသၣ်မုၣ်န့ၣ် မၤသးဒ်သိး ပာ်မၤသးဝဲမံသွးသး ပှၤလၢကီၢ်လိၤဝဲန့ၣ် တၢ်စၢဃာ်လၢပျံၤဒဲးအိၣ်ဘၣ်နီၤ ပျံၤဖးတူသၢဘူန့ၣ် ပမၤထီၣ်တဲာ်တဲတၢ်ဖိသရၣ်န့ၣ် ဖိသၣ်မုၣ်ဝဲသုကဘၣ်ဒိးဘျၢထံလီၤ ကဘၣ်ကဲလီၤပှၤခရံာ်ဖိလီၤ. အဝဲပှၤခရံာ်ဖိဒီးပှၤခရံာ်ဖိအဃိလံလီၤ ဘၣ်ဆၣ်သနာ်က့တဘျၢဘၣ်ထံလံဘၣ်. ဖိသၣ်မုၣ်ဝဲန့ၣ် ခဲအံၤန့ၣ် ယနၢ်ပၢၢ်လၢအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်. ခဲ လါအီးကထိဘၢၣ် 5 သီန့ၣ် ပကလဲၤထံၣ်လိာ်ပသးလၢကံၢ်မဲ တၢ်အိၣ်ဖှိၣ်သရၣ်ဒီးသရၣ်မုၣ် ကဟဲအီၤလီၤ. တၢ်အိၣ်ဖှိၣ်သရၣ်သရၣ်မုၣ်ဝဲန့ၣ် ကဟဲ သရၣ်အဃးၡဝ့ဒိၣ် သရၣ်ဒိၣ်အဃးၡဝ့ဒိၣ်ဒီးအမၢ သရၣ်မုၣ်အဲမံၤ သရၣ်မုၣ်အါမံၤ အဝဲသ့ၣ်မ့ၢ်ကဟဲဝဲဒီး အဝဲသ့ၣ်မ့ၢ်န့ၣ် မၤလီၤယၤ ကလမဲာ် မၤလီၤယၤ လၢကီၢ်ပယီၤန့ၣ် ကလမဲာ်အိၣ်န့ၣ် အစိာ်ညါကလမဲာ် အစိာ်ညါစ့ပလဲ ယကဲစိာ်နၤ ယကဲစိာ် ကဲပကျဲဘၣ်ပသဝံဘၣ်နီၤ မ့ၢ်မုၢ်တနံၤခဲ ခဲမုၢ်ဆ့ၣ်ခဲမုၢ်ဆ့ၣ်ခဲ ယကလဲၤဆူကံၢ်မဲဘၣ်နီၤ. အဝဲအံၤလဲၤခီဖျိပှၤတၢ်သ့ၣ်တဖၣ်အံၤန့ၣ် အိၣ်တၢ်ဝဲတၢ်သ့ၣ်တဖၣ်တရၢန့ၣ်အိၣ်နီၤ. ဘၣ်ဃးလၢစဲအံၤတကပၤတၢ်နဘျီတဘၣ် နဘျီတဘၣ်သနာ်က့န့ၣ် ကစၢ်ယွၤအစိကမီၤန့ၣ် မၤနၢၤတၢ်သ့ၣ်တဖၣ်ခဲလၢာ် ခဲစ့ၢ်ကီးဖိသၣ်မုၣ်သ့ၣ်တဖၣ်န့ၣ် တယတဂၤအဃိန့ၣ် သၢဂၤဝဲန့ၣ်လီၤ. အိၣ်ဆူၣ်အိၣ်ချ့ထီၣ်က့ၤကိးနီၢ်ဂၤဒဲးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကဘၣ်ကတဲာ်ကတီၤတၢ်ဖီခိၣ်လီၤနီၤ. တၢ်နါသးအၢလၢနဟီထီၣ်ကွံာ်အီၤသ့ၣ်တဖၣ်န့ၣ် ဟီထီၣ်ကွံာ်အီၤဝံၤဒီး တလဲၤဆူလရာ်ဘၣ်. ဖဲကစၢ်ယွၤ လၢလရာ်ဝံၤန့ၣ် တပာ်ပတၢ်မၤဒံးဘၣ်, ကတဲာ်ကတီၤဝဲဖီခိၣ်လီၤ. တပာ်ပတၢ်မၤဒံးဘၣ်. အဝဲသ့ၣ်လဲၤဆူလဲၣ်, တၢ်သ့ၣ်တဖၣ်ပဟီထီၣ်ကွံာ်လၢပှၤအပူၤလဲၤဆူလဲၣ်, အဝဲသ့ၣ်ဟးဂီၤဝဲဒၣ်လၢဟီၣ်ခိၣ်ချၢ လၢလံာ်စီဆှံပူၤန့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်ဟီထီၣ်တၢ်ဝံတၢ်နါဝံၤဒီး လဲၤနုာ်လၢထီၣ်ပူၤဟး ဟးယူၤဝဲဒၣ်လၢ heavenly realms လၢမူခိၣ်တၢ်ဖးဖီန့ၣ်လီၤ. မၢ်ကူး 5 ဆၢဖိ 13 ပတၢ်ဖးဘၣ်န့ၣ် မၢ်ကူး 5 ဆၢဖိ 13, ဒီးယ့ၣ်ၡူးဒုးလဲၤအီၤတခီခါလီၤ. ဒီးတၢ်နါတဖၣ်ဟးထီၣ်ကွံာ်, ဒီးလဲၤနုာ်ဝဲလၢထိၣ်တဖၣ်အပူၤ, ဒီးထိၣ်တဖုန့ၣ်ဃ့ၢ်လီၤလၢစီၤပၤထီၣ်အလိၤဆူပီၣ်လဲၣ်ပူၤ, ဒီးအိၣ်ဝဲအခံခီ, အိၣ်ဝဲခံကထိဃၣ်ဃၣ်, ဃၣ်ဃၣ်ဒီးလဲၤအိၣ်သံကွံာ်ဝဲလၢပီၣ်လဲၣ်ပူၤလီၤ. တၢ်ရူၢ်တမးလီၤ, တၢ်ဂ့ၢ်ဝဲန့ၣ် ပဖးဘၣ်တဲအါကီလီၤမးနီၤ. အဃိန့ၣ် တၢ်နါဒ်န့ၣ် နဟီလီၤဝံၤန့ၣ် တလဲၤဆူလရာ်ပူၤဘၣ်. ဟးဝ့ၤဝီၤဒၣ်လၢတၢ်ဖးဖီ, ဟးဝ့ၤဝီၤလၢဟီၣ်ခိၣ်ချၢ ဟးမၤနၢၤဆူထီၣ်အကူၣ်တၢ်မနုၤအပူၤဝဲမးနီၤ. တၢ်လီၤ မ့တမ့ၢ်လၢပကူထီၣ်သိထီၣ်နီၤသးစုကဝဲၤဒ် အမ့ၢ်တၢ်မ့ၢ်တၢ်တီ truth တၢ်တီတၢ်လိၤ righteousness တၢ်မၤတၢ်သးခုကစီၣ် gospel တၢ်ဃူတၢ်ဖိး peace တၢ်နာ် ဒီးတၢ်က့ၤခီၣ်က့ၤ salvation သးအနၢ် sword of the spirit တၢ်ထုကဖၣ် prayer အိၣ်ဒီးတၢ်ကတဲာ်ကတီၤထီဘိန့ၣ် ပမၤနၢၤတၢ်သ့ၣ်တဖၣ်အံၤ တမ့ၢ်ကသ့ဘၣ်. လံာ်စီဆှံဆၢဝဲဒီး ပတဲခီပညီဝံၤလံဝံၤ ဆိကမိၣ်လၢတလိၣ်ပဖးလၢၤဘၣ်. ဘၣ်ဆၣ်တမ့ၢ်မၤနီၣ်မၤဃါ လၢအ့းဖ့းစူး 9 ဆၢဖိ 11 တုၤလၢ 18 န့ၣ် သး အဝဲနီၢ်သးအတၢ်စုတၢ်ကဝဲၤသ့ၣ်တဖၣ်န့ၣ် အဝဲန့ၣ် အိၣ်ဒီးပှၤ အိၣ်ဒီးပကကူထီၣ်သိထီၣ်လီၤ. အိၣ်မူတီတီလိၤလိၤ စီစီဆှံဆှံ truth တၢ်တီတၢ်လိၤ righteousness တၢ်သးခုကစီၣ် မၤတၢ်သးခုကစီၣ် တူၢ်ဘၣ်တၢ်သးခုကစီၣ် လၢနပူၤန့ၣ် peace သးတၢ်ဃူတၢ်ဖိး တၢ်နာ် ကစၢ်ယွၤတၢ်နာ်လံာ်စီဆှံ တၢ်က့ၤခီၣ်က့ၤနဒိးန့ၢ်ဘၣ်လံ သးအနၢ်လၢမ့ၢ်လံာ်စီဆှံ ပဘၣ်သူအီၤတၢ်ထုကဖၣ် မ့ၢ်အိၣ်ကတိၤတၢ်ထီဘိန့ၣ် ကီၢ်လံၤမၤဝဲတနၢၤနီတဘျီဘၣ်. မး တၢ်တဃၣ်ဆးဝါမး မနုၤမတၤတၢ်နၢနၢပူၤဘၣ်တဲထံန့ၣ်မးနီၤ ယဲတၢ်လၢ မုၢ်ကိးလံန့ၣ် ဆိကမိၣ်ကးယကမၤတဘူၣ်နီၤ ဘၣ်မနုၤလဲၣ်န့ၣ် တမ့ၢ်လၢယပာ်ကဖၢလၢတၢ်မးနီၤ ယဆၢကူကစၢ်ယွၤကွံာ်ထီဘိလီၤ ပှၤဖီယဘါထုကဖၣ် ယဖးလံာ်စီဆှံ ယလဲၤတၢ်က့ၤတၢ် ယမ့ၢ် တၢ်မ့ၢ်လီၤဘူၣ်လီၤတီၤကနၣ်သ့တဝီ ယပၢၢ်လီၤဝီဝီလီၤ ပၢၢ်လီၤဝီဝီ ယဖးလံာ်စီဆှံ ယဘါထုကဖၣ်ကစၢ်ယွၤ အိၣ်ဒီးယၤ တနံၤညါအံၤ အခီပညီလၢပဘူးဒီးကစၢ်ယွၤအဃိန့ၣ် မုၣ်ကီၤလံၢ်ကးပှၤတဘူၣ်ဘၣ်. အဝဲသနာ်က့လၢကီၢ်အမဲရကၤသနာ်က့န့ၣ် မုၣ်ကီၤလံၢ်သးအၢထီၣ်အိၣ်ဝါအံၤလီၤ. တၢ်မၤဆိကမိၣ်လၢအဖဲတ့ၢ်လၢ အနမၤစဲအ့ၣ်လဲၤထီၣ်လဲၤထီ ထံကီၢ်တၢ်လဲၤထီၣ်လဲၤထီ တၢ်ရဲၣ်တအိၣ်တမ့ၢ်ဘၣ်အိၣ်ဝါအံၤလီၤ. ပမ့ၢ်သုဘၣ်ပလီၢ်ဒုး ကူၣ်ထီၣ်သိးထီၣ်တၢ်သ့ၣ်တဖၣ်န့ၣ်လီၤ. မုၢ်မဆါတနံၤညါန့ၣ် တၢ်လီတၢ်ဝ့ၤ ဝံဘျၣ်သရၣ်ဘျၣ် ခရံာ်ဘျၣ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး, ဘျီန့ၣ်ပှၤအါမးလံအဃိန့ၣ် ပကဘၣ်သ့အိၣ်ဒီးသးလၢအနီၤဖးပဲာ်ဖးတၢ် discerning spirit ဒီးတၢ်လီၤလးလၢမၤတၢ်သ့ၣ်တဖၣ်, ဒီးသးတၢ်ဟူးတၢ်ဂဲၤလၢအမၤတၢ်သ့ၣ်တဖၣ်န့ၣ် ပတဘၣ်နာ်အီၤဘၣ်, ဒီးပတဘၣ်နုာ်ပူၤဒီးခံဘၣ်. အဃိန့ၣ် ယစံးဘျုး ပသရၣ်သူၣ်က့ၣ်ခီၣ်လၢကွဲးလံာ်ဝံတဘ့ၣ်န့ၣ်, ဒီးယဲခဲန့ၣ် နလံာ်ဝဲအိၣ်တၢ်စၢၤစၢၤဝဲလၢခဲယကလဲၤစိာ်လၢ Global Karen နီၤ, ယကလဲၤစိာ်လၢ Global Karen, ဒီးခဲယတဲဘၣ်လဲၤဆူညါလၢပကမၤအါလီၤနီၤ, လၢပကမၤအါလီၤ, ယလံာ်အဂၤသ့ၣ်တဖၣ်စ့ၢ်ကီး ယကဘၣ်မၤအါလီၤ ယလံာ်သ့ၣ်တဖၣ်ကလဲၤတၢ်, ဒီးခဲယတၢ်ကလဲၤစိာ်လၢ Global Karen န့ၣ် ကိးတီၤဒၣ်သရၣ်သူၣ်က့ၣ်ခီၣ်လံာ်တခါလီၤ. ယကလဲၤစိာ်ဖဲန့ၣ်ဒီးဆိကမိၣ်ကလၢာ်လီၤ, ပကလဲၤစိာ်ဖဲန့ၣ်ဝဲ အခဲန့ၣ် ဝဲမၤအါလီၤန့ၣ် ဒီပုၢ်ဝဲၢ်တဂၤန့ၣ် အမ့ၢ်သရၣ်ဒိၣ်သးထီန့ၣ် မ့ၢ်သုသ့ၣ်ညါဒၣ်ဘၣ်, သရၣ်ဒိၣ်သးထီန့ၣ် အဝဲ အတနံၤန့ၣ် တၢ်ထီၣ်ဘၣ်သူၣ်တၢ်ဝါန့ၣ် တဲသရၣ်ဧၢ, ယအဲၣ်ဒိးမၤသကိးတၢ်လၢနၤ, ယဘၣ်ရၤလီၤလံာ်ဝံၤလဲၣ်အဃိန့ၣ်မ့ၢ်နီၤ, နလိၣ်ဘၣ်စ့စ့ယါလၢယချ့ဒီးနၤ, ထုးထီၣ်န့ၢ်ယၤတဘျီ, နလံာ်သ့ၣ်တဖၣ်ပဖးမုာ်အါအံၤလီၤ, နလံာ်သ့ၣ်တဖၣ်န့ၣ် ပအဲၣ်ဒိးဃ့ဖး ဟဲဒံးဒိၣ်လၢၤဘၣ်, အဝဲမ့ၢ်စ့ၢ်ဒီးပကဘၣ် ယဆဲးဖိဆူ လၢဆူညါဆဲးကျိးတဲဒၣ်ခဲ ပကထုးလီၤလံာ်ဝဲန့ၣ်မ့ၢ်နီၤ, တၢ်ဘျုးလီၤဝဲန့ၣ် ခဲခဲလၢပကဖးဒိကနၣ်သကိး 1 ယိၤဟၣ် 4 ဆၢဖိ 1, 1 တံၤမသ့း 4 ဆၢဖိ 1 တုၤလၢ 2, 1 ကရံၣ်သူး 12 ဆၢဖိ 10 သ့ၣ်တဖၣ်န့ၣ်လီၤ. 1 ယိၤဟၣ် 4 ဆၢဖိ 1, ပှၤလၢတၢ်အဲၣ်အီၤသ့ၣ်ဧၢ, နထီထီၣ်သးန့ၣ်တဂ့ၤ. မ့မ့ၢ်မ့ၢ်အဘၣ်ဃးဒီးယွၤ တဘၣ်ဃးလၢန့ၣ် မၤကွၢ်သးတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ဝံအဘျၣ်လဲၤထီၣ်လံလၢဟီၣ်ခိၣ်ချၢအါဂၤလံ. 1 တံၤမသ့း 4 ဆၢဖိ 1 လၢ 2, ဘၣ်ဆၣ်ဒီးသးန့ၣ်စံးဝဲဒၣ်လီၤတံၢ်လီၤဆဲး, လၢပှၤတနီၤနီၤကဒံကဒါကွံာ်အသးလၢတၢ်နာ်အပူၤ, လၢခံလၢလာ်အဆၢကတီၢ်, ဒီးကနၣ်သးတဖၣ်လၢအလီၤတၢ်, ဒီးတၢ်ဝံတၢ်နါအတၢ်သိၣ်တၢ်သီ, ပှၤလၢအကတိၤတၢ်ကဘျံးကဘျၣ်လၢတၢ်လီတၢ်ဝ့ၤအပူၤ, အိၣ်ဒီးအသးဒၣ်ဝဲလၢအသ့ၣ်ညါဒၣ်တၢ် ဘၣ်ထးကိၢ်ဂီၤန့ၣ်လီၤ. 1 ကရံၣ်သူး 12 အဆၢဖိ 10, ဒီးတဂၤဒၣ်လၢတၢ်မၤလီၤလးသး, တဂၤဒၣ်လၢတၢ်ကတိၤလၢဝံအကျိၤ, ဒီးတဂၤဒၣ်လၢတၢ်သ့ၣ်ညါနီၤဖးသးတဖၣ်အဆၢ, ဒီးတဂၤဒၣ်လၢပျ့ၤအကလုာ်ကလုာ်, ဒီးတဂၤဒၣ်လၢတၢ်ဒုးကနဲၣ်ပျ့ၤတဖၣ်အခီပညီလီၤ. လံာ်စီဆှံသၢဆၢန့ၣ် ပဖးတနၢန့ၣ်အီၤ, အဝဲန့ၣ် ဒီပုၢ်ဝဲၢ်သ့ၣ်ဧၢ, ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, လံာ်စီဆှံတဲဒၣ်ဖဲန့ၣ် နထီထီၣ်သးန့ၣ်တဂ့ၤ. Do not believe every spirit. သးစီ သးတမၤတၢ်လီၤလိၢ်လီၤလး ပှၤလီၤဃံလီၤတကူာ်, မနုၤမနုၤတဘၣ်နာ်တဂ့ၤ. ပစိကွၢ်အီၤ, မၤကွၢ်အီၤ, မ့ၢ်ဘၣ်ဃးဒီးကစၢ်ယွၤ ဘၣ်ဃးဒီးမုၣ်ကီၤလံၢ်ဧါန့ၣ် ပကဘၣ်သ့နီၤဖးပဲာ်ဖး. အဃိန့ၣ် 1 ကရံၣ်သူး 12 ဆၢဖိ 10 တဲဝဲဒၣ် discerning spirit, သးဒ်န့ၣ်မ့ၢ်ဟဲလၢကစၢ်ယွၤ ဟဲလၢမုၣ်ကီၤလံၢ်ဧါန့ၣ် အဝဲန့ၣ် ပဘၣ်နီၤဖးကဘၣ်သ့အီၤနီၤ, ပဘၣ်ဃ့ကစၢ် ကစၢ်ဧၢ, ဟ့ၣ်ယၤတၢ်ကူၣ်ဘၣ်ကူၣ်သ့လၢယကသ့နီၤဖးပဲာ်ဖး, တၢ်ဝဲန့ၣ် ဟဲလၢသးစီဆှံဧါ, ဟဲလၢကစၢ်ယွၤ, ဟဲလၢမုၣ်ကီၤလံၢ်ဧါန့ၣ် ပဘၣ်သ့နီၤဖးပဲာ်ဖး. 1 တံၤမသ့း 4 ဆၢဖိ 1 တုၤလၢ 2 န့ၣ် လၢခံလံလၢ်ဆၢကတီၢ်န့ၣ် ပှၤဟီၣ်ခိၣ်ဖိဒၣ်န့ၣ် ကနၣ်ဝဲဒၣ်တၢ်ကလုာ်ကလုာ် တၢ်ဖးဖီအစိကမီၤတရၢ, မုၣ်ကီၤလံၢ်အစိကမီၤတရၢ ဝံဘျၣ်သရၣ်ဘျၣ် ကဲပၢၢ်ထီၣ်ကလုာ်ကလုာ်, ဒီးပှၤအသးသ့ၣ်တဖၣ်န့ၣ် ထးကိၢ်ဂီၤဘၣ်အီၤ, ခီဖျိထးကိၢ်ဂီၤစံးတၢ်န့ၣ် scorch, အဝဲန့ၣ် ကၠိမး ပကတဲလၢကၠိတဝီန့ၣ် နသူတဝီလၢၤဘၣ်, တၢ်က့ညါတခါလၢ ကၠိန့ၣ် နသူဝဲတဝီ, လီဖျါသ့ၣ်တခိၣ်န့ၣ် ကၠိန့ၣ် အဝဲန့ၣ်န့ၣ် ကိးဃုာ်လီၤ, သုကိးဃုာ်နသူဝဲတသ့လၢၤဘၣ်. ပှၤတနီၤအသးန့ၣ် conscience န့ၣ် ကၠိန့ၣ် scorch, လီၤဘၣ်မၤအီၣ်အသးခီၣ်ဆံးတံၢ်ဝဲန့ၣ် တၢ်အၢ တၢ်ဂ့ၤတၢ်ဝါန့ၣ် အဝဲတမၤဝဲလၢၤဘၣ်. မၤတၢ်ဒဲးဘးသနာ်က့န့ၣ် အသးတသိၣ်ဃီၣ်လၢၤဘၣ်. ဟးပိာ်သရၣ်သမါအဆံးကလုာ်ကလုာ် တဖၣ်လံာ်စီဆှံနီတဘျီဖဲပှၤတဲန့ၣ်နာ်ကလၢာ်ကသ့လီၤ. အဝဲဒၣ်န့ၣ်န့ၣ်မ့ၢ်တၢ်ကမၣ်ဖးဒိၣ်တခါ နနာ်ကစၢ်ယ့ၣ်ၡူးခရံာ်မ့ၢ်ဝံၤဒီးဝံၤလီၤ. ဘၣ်ဖဲနကမၤန့ၣ် နမၤသ့လီၤ. ပှၤတဖၣ်လံာ်စီဆှံတဘိ တမၤလၢလံာ်စီဆှံန့ၣ် ဟးပိာ်တၢ်လၢနခံဘၣ်နီၤ. အဃိန့ၣ် မုၢ်မဆါတနံၤညါ ပကဘၣ်ပလီၢ်ပသး မုၣ်ကီၤလံၢ်အခ့အပှၤ ဝံဘၣ်သရၣ်ပတၢ်ဒီးအါမးလီၤ. မ့ၢ်တပလီၢ်ပသးဒီး ပကလီၤဘၣ်ဆူ တၢ်လံတၢ်ပစီဖးဒိၣ်မုၣ်ကီၤလံၢ် တၢ်ထုးန့ၢ်ပှဲၤန့ၢ်လွဲန့ၢ်ပှၤလရာ်နိၣ်မ့ၣ်အူလီၤဆီလီၤထီလီၤ. မ့ၢ်ပလီၢ်စံးတခါ သရၣ်ဖးဒိၣ် D.L. Moody စံးဝဲဒၣ်ဒ်အံၤ, ပဃ့လၢယွၤကမၤလၢပှဲၤပှၤဒီးတၢ်စီဆှံ, ဘၣ်ဆၣ်လၢပပူၤတခီန့ၣ် တၢ်သူၣ်ခၣ်သးခၣ် တၢ်ဘၣ်ထီၣ်ထီသး, ဟီၣ်ခိၣ်အသး, တၢ်ကလုာ်ကလိၤ, တၢ်တတီတလိၤ, တၢ်အဲၣ်ဟီၣ်ခိၣ်သးသ့ၣ်တဖၣ် ပှဲၤတ့ၢ်ပာ်လၢပပူၤအံၤန့ၣ်လီၤ. လၢတၢ်စီဆှံအဂီၢ်ဒၢတအိၣ်လၢၤဘၣ်. ခဲမုၢ်မဆါတနံၤညါ ပှၤဃ့တၢ်စီဆှံအစိကမီၤလၢပှၤကမၤတၢ်လီၤလး, နကနၣ် ဒုၣ်တၢ်အီၣ်တၢ်အီ ကတၢၢ်လၢပျ့ၤကျိာ်မၤမနုၤမနုၤအီၤနီၤ, ဃ့လၢကစၢ်ယွၤတၢ်စီဆှံကမၤလၢပှဲၤအသး, ဘၣ်ဆၣ်သနာ်က့န့ၣ် လၢအပူၤတခီန့ၣ် တၢ်သူၣ်ခၣ်သးခၣ်ဒီး တၢ်ဘၣ်ထီၣ်ထီသးဒီးဟီၣ်ခိၣ်အသး, တၢ်ကလုာ်ကလိၤ, တၢ်တတီတလိၤ, တၢ်အဲၣ်ဟီၣ်ခိၣ် တၢ်တဖၣ်ကွဲလုာ်ကွံာ်လၢအပူၤအံၤအဃိသတးဒီး တၢ်စီဆှံအဂီၢ်န့ၣ် ဒၢတအိၣ်လၢၤဘၣ်, အခန်းတအိၣ်လၢၤဘၣ်, no room, no room for the Holy Spirit. နလဲၤဃ့ကန့ၢ်ဧါ, နဃ့နီၢ်ကီၢ်ဒီးအိၣ်ဒၣ် တၢ်အၢခဲန့ၣ်လီၤ. တမ့ၢ်ဘၣ်. တၢ်လၢပကဘၣ်ဃ့အီၤဒီးကစၢ်ယွၤဧၢ, တၢ်စီဆှံကစၢ်ဧၢ, တၢ်သ့ၣ်တဖၣ်န့ၣ် အီၣ်ကွံာ်အီၤ, မၤကဆှီထီၣ်ကွံာ်လၢယသူၣ်ယသး, တၢ်အဲၣ်ဟီၣ်ခိၣ်, တၢ်ကလုာ်ကလိၤအသးသရၣ်မနုၤသရၣ်န့ၣ် ဒီးတဟီထီၣ်ကွံာ် တုၤမ့ၢ်တၢ်စီဆှံအီၣ်ဝဲကွံာ်တၢ်သ့ၣ်တဖၣ်န့ၣ် နသးပူၤန့ၣ်ကပှဲၤဒီးတၢ်စီဆှံအစိကမီၤလီၤ. မုၣ်ကီၤလံၢ်ဆှၢလီၤခရံာ်အဘျၣ်သ့ၣ်တဖၣ်ဒ် Jim Jones တကဖၣ်ပူၤဂ့ၤလီၤ, Sun Myung Moon လၢကိရံယါ, ဒီး Yang Xiangbin အဝဲန့ၣ်တရူးမုၣ်လၢခဲန့ၣ် ဟးလီၤတၢ် ကတဲတၢ်လၢမ့ၢ်ကစၢ်ယ့ၣ်ၡူးခရံာ်, ကစၢ်ခရံာ်ဟဲလီၤခံဘျီတဘျီလံ, ဟဲလၢပိာ်မုၣ် အက့ၢ်အဂီၤဘၣ်နီၤ, ဖိသၣ်ဝဲန့ၣ် တၢ်မ့ၢ်ယ့ၣ်ၡူးခရံာ်လၢဟဲခံဘျီတဘျီန့ၣ်လီၤ. လၢဝ့ၢ်တကူၣ်ကဲယိၤဒၤကပီၤကပၤန့ၣ် အဟဲဘီလီၤတရီၣ်တဖျၢၣ်, ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် အဝဲတမ့ၢ်အပှၤဒၣ်န့ၣ်ဟ့ၣ်ဝဲဒၣ် ဆံးတဖျၢၣ်လၢဟီၣ်ခိၣ်တကဝီၤ ပဒ်န့ၣ်ဘၣ်နီၤ. အဃိန့ၣ် တရူးမုၣ်ဝဲန့ၣ် ယ့ၣ်ၡူးတရူးမုၣ် ပှၤကိးလၢယ့ၣ်ၡူးတရူးမုၣ် အဝဲန့ၣ်ဟဲမၤတၢ်လၢ ဟဲနုာ်လီၤလၢကီၢ်ပယီၤအါမးလံ, ဒီး Yanuka, Ralph Shlomo Yahuda ဒီးအဝဲသ့ၣ်တဖၣ် လၢအံၣ်စရ့လး, အံၣ်စရ့လးန့ၣ် ပှၤနာ်လၢခဲ ပှၤတနီၤနာ်လၢဝဲမ့ၢ်မ့ၣ်ၡံယၤလၢဟဲပၢၢ်လီၤခဲဘၣ်နီၤ. ကစၢ်ယ့ၣ်ၡူးခရံာ်အဝဲတနာ်ဝဲပှၤယူဒၤဝဲန့ၣ် လၢနာ်လၢပှၤတဂၤအံၤန့ၣ် အဃိတၢ်ခဲမုၢ်မဆါတနံၤအံၤ တၢ်လၢပၢၢ်လီၤကလုာ်ကလုာ်ဘၣ်နီၤ. ပတဘၣ်တူၢ်လိာ်အီၤဘၣ်, ပကဘၣ်ဒုးဆှၢအီၤတခီန့ၣ်လီၤ. ပှၤလၢမၤတၢ်လီၤလးအကလုာ်ကလုာ်, မၤဘျါပှၤဆူးပှၤဆါလၢတၢ်လီတၢ်ဝ့ၤသ့ၣ်တဖၣ်, ပှၤလၢတနာ်လၢလံာ်စီဆှံသ့ၣ်တဖၣ်, ပှၤလၢစံးလီၤတၢ်လၢဝံ, တဲဆိတၢ်လၢအတဘၣ်သ့ၣ်တဖၣ်, တၢ်လၢထီၣ်ပှဲၤထီၣ်သ့ၣ်တဖၣ်, ပှၤလၢမၤလီၤဃံၤ ပှၤသ့ၣ်တဖၣ်, ပှၤလၢသိၣ်လိပှၤဂၤဒ်သိးဒီး ကသ့ကသိးတၢ်လၢပျ့ၤသ့ၣ်တဖၣ် တဝဲန့ၣ် computer တခါတဂၢၢ်လီၤဘၣ်, စံးဒ်စံးကဒါန့ၣ် ပာ်ပလၢ်ဝဲန့ၣ်, တၢ်ဖီဝဲလီၤ. ပှၤဒ်န့ၣ် ပကဘၣ်တြီဆၢဒုးတၢ်လီၤအီၤ, မ့ၢ်ကစၢ်ယွၤတၢ်ဘၣ်တၢ်န့ၣ်လီၤ. အဃိလံာ်စီဆှံဆၢဒံးဒီးပှၤဖဲန့ၣ် အိၣ်အါမးအီၤနီၤ. အ့းဖ့းစူး 1 အဆၢဖိ 10, 11, လံာ်ရိမ့ၤသ့ၣ်တဖၣ်အီၤနီၤ, တဲဒီးဖးဒံးဧါ, ဖဲတဂၤ အနဘီ စှၤၡါလၢစံးဝဲ စံးဆူဟီၣ်ခိၣ်တစဲးဝဲနီၤ, လၢဟီၣ်ခိၣ်တစဲးဝဲ, လၢယတဲတဝံၤတဝးဒီး ပှၤကၠိဝဲဟဲနုာ်လီၤလၢယတဲဝဲ အနမ့ၢ် ပှၤလၢစံးလီၤတၢ်လၢဝံဒီးတဲဆိတၢ်လၢတဘၣ်ဒီးတၢ်လၢထီၣ်ပှဲၤထီၣ်သ့ၣ်တဖၣ်, ပှၤလၢမၤလီၤဃံၤပှၤသ့ၣ်တဖၣ်, ပှၤလၢသိၣ်လိပှၤဂၤဒ်သိးဒီးကသ့ကသိးတၢ်လၢပျ့ၤသ့ၣ်တဖၣ်, တၢ်လၢပှၤကတိၤတၢ်လၢပျ့ၤန့ၣ် မ့ၢ်ပှၤတဘၣ်သိၣ်လိနၤန့ၣ် အဝဲတမ့ၢ်သိၣ်လိဝဲအမျိုးမျိုးနီၤ, တၢ်သိၣ်လိလီၤဆီဒီး လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ် ပတဘၣ်တူၢ်လိာ်ဝဲသ့ၣ်တဖၣ်ဘၣ်. တၢ်ဟ့ၣ်ပလီၢ်ဝဲသ့ၣ်တဖၣ်န့ၣ် အိၣ်ဝဲဒၣ်အါမး သရၣ်သမါဟ့ၣ်ပလီၢ်ပှၤ လံာ်စီဆှံဟ့ၣ်ပလီၢ်ပှၤ ဘၣ်ဆၣ်ဝဲ ပှၤတနီတကနၣ်ဘၣ်, တဖးလံာ်စီဆှံဘၣ် ဟးနာ်တၢ်သရၣ်တဘ့ၣ်တဘၣ်အံၤန့ၣ်ဒီး အဝဲန့ၣ် မ့ၢ်တၢ်လီၤဘျံးလီၤဖုးတခါ ပကျဲကကမၣ်လီၤ. မုၢ်မဆါတနံၤညါန့ၣ် spiritual warfare ပဘၣ်ဒုးတၢ်လၢမုၣ်ကီၤလံၢ်ဝဲန့ၣ် အခ့အပှၤလၢအိၣ်ကလုာ်ကလုာ် အဝဲန့ၣ် မုၣ်ကီၤလံၢ်တူၢ်ဝဲနီၤ, မုၣ်ကီၤလံၢ်တူၢ်ဝဲ မုၣ်ကီၤလံၢ်ဘၣ်တၢ်စိတၢ်ကမီၤ, မုၣ်ကီၤလံၢ်ဟ့ၣ်အီၤတၢ်ကတိၤတ့ကတိၤဘၣ်န့ၣ် ကတိၤတၢ်တ့ဘၣ်ကီးဆံးအါမးအီၤန့ၣ် လၢခံတခါန့ၣ် ပကဘၣ်တြီဆၢတုၤတၢ်ဒီးပှၤဒ်တဖၣ်လီၤ. ပကဖးတၢ်တခါဆံးခါဘၣ်နီၤ, အလီၤမ့ၢ် လံာ်အ့းဖ့းစူး 5:11 ဒီးရိမ့ၤ 16 တၢ်ဖးဘၣ်စၢၤဘၣ်. အ့းဖ့းစူး 5:11, ဒီးသုတမၤဃုာ်ဒီးတၢ်ခံးအတၢ်မၤလၢအတၤသၣ်တအိၣ်ဘၣ်န့ၣ်တဂ့ၤ, အခိၣ်သလုး သိၣ်ဃီၣ်အီၤတက့ၢ်. ရိမ့ၤ 16 အဆၢဖိ 17 တုၤလၢ 18, ဒီပုၢ်ဝဲၢ်သ့ၣ်ဧၢ, ယဃ့ကညးသု, ဒ်သိးသုကတိၢ်နီၣ်ပှၤလၢအမၤတၢ်လီၤမုၢ်လီၤဖး, ဒီးပာ်တၢ်လီၤကမၣ်အလီၢ်, ထီဒါတၢ်သိၣ်တၢ်သီလၢသုမၤလိအီၤန့ၣ်, ဒီးဟးဆှဲးအီၤတက့ၢ်. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မၤပကစၢ်ယ့ၣ်ၡူးခရံာ်အတၢ်တမ့ၢ်ဘၣ်. မ့ၢ်အဟၢဖၢဒၣ်ဝဲအတၢ်လီၤ. ဒီးလီန့ၢ်ပှၤလၢအသးဂ့ၤတဖၣ် လၢတၢ်ကတိၤဂ့ၤဒီးတၢ်စံးထီၣ်ပတြၢၤလီၤ. ပလံာ်စီဆှံတူၢ်လိာ်ဝဲသ့ၣ်တဖၣ် လံာ်စီဆှံဆၢန့ၣ်ဂ့ၤဒိၣ်မး, လၢပစိၤဆၢကတီၢ်ခဲအံၤန့ၣ် သုဖးကွၢ်တဆၢဘၣ်တဆၢန့ၣ် သုကထံၣ်ဘၣ်က့ၤ တနံၤဝံသးသရၣ်သးသ့ၣ်တဖၣ် အတၢ်လီတၢ်ဝ့ၤ အကျဲအကပိာ်သ့ၣ်တဖၣ်, ကစၢ်ယွၤကလုၢ်ကထါဟ့ၣ်ပလီၢ်ပှၤလၢတၢ်သ့ၣ်တဖၣ်အံၤ, ပှၤတနီၤနီၤကဲအနၢ်ကူၣ်ကွံ, နလဲၤစံၣ်တဲၤတဲလီၤတၢ်မ့ၢ်တၢ်တီ နကနၣ်တမုာ်, ပှၤမ့ၢ်တဲတၢ်သ့ၣ်တဖၣ် ကနၣ်မုာ်ဧါ, ကနၣ်မုာ်အနၢ်ကူၣ်ကွံလၢတၢ်မ့ၢ်တၢ်တီနီၤ. ခံပ့းတရူး 10 ဆၢဖိ 1, ကလၤတံ 1:6 9 အီၤန့ၣ် အဝဲန့ၣ်ဘၣ်ဃးလၢ တၢ်သးခုကစီၣ်အဂၤလၢတၢ်ကနၣ်မုာ်လီၤ. အဝဲတၢ်သးခုကစီၣ်အဂၤလၢပှၤစံၣ်တဲၤတဲလီၤ another gospel, ပှၤစံၣ်တဲၤတဲလီၤတၢ် ကတိၤမုာ်ဒဲး, ပှၤကထူၣ်ထီၣ်တီၤထီၣ် ပှၤကဘီၣ်ထီၣ်ညီထီၣ် ပှၤကအိၣ်ဆူၣ်အိၣ်ချ့, လၢပှၤကဘၣ်ပိာ်ကစၢ်ခရံာ်အခံ ပှၤကတုၤလၢတၢ်အုၣ်က့ၤခီၣ်က့ၤ တၢ်မူထူယိာ် လၢဆူမူခိၣ်ဘီမုၢ်ထဲကစၢ်ခရံာ်တဘိန့ၣ် ပှၤတတဲလၢၤဘၣ်ကဲ မုၢ်ဆါတနံၤအံၤ မ့ၢ်တၢ်လၢနမ့ၢ်တၢ်လီၤပျံၤဘၣ်နီၤ. အဆၢတခါ ပဝဲပှၤကညီဘျၢထံခရံာ်ဖိလၢ ပအိၣ်မူဘၣ်လၢ 21 နံၣ်ကယၤသ့ၣ်တဖၣ်, ခဲနၤဒီးယၤဒီး ပအိၣ်မူဘၣ်လၢ 21 နံၣ်ကယၤ ပှၤကညီဘျၢထံခရံာ်ဖိယဲန့ၣ်, ယသးဆူၣ်လၢယကတဲဘၣ်ပှၤကညီဘျၢထံခရံာ်ဖိသ့ၣ်တဖၣ်, လၢတၢ်အိၣ်မူဂဲၤအဂီၢ်, ပှၤကလုာ်ဂၤသ့ၣ်တဖၣ်ဒီး ယလဲၤတတုၤခဲလၢာ်ဘၣ်. ဘၣ်ဆၣ်ဖဲပူၤကွံာ်တစဲးန့ၣ် ယလဲၤထီၣ်လၢဘီကီၢ်န့ၣ်, ပှၤခရံာ်ဖိ လါဟူၣ်ဒီးလံၣ်ဆူၣ်ဒီး အခးနးကး ဆီကဆ့ၣ် ဟဲလၢအမဲရကၤအိၣ် ဟဲလၢကီၢ်ယူရပၤအိၣ် ဟဲလၢကီၢ်ကၠီၣ်တဲၣ် ဟဲလၢကီၢ်ပယီၤ, မၤကရံလၢဟ့ၣ်ဘၣ်တၢ်တူၢ်လိာ် 10 ဂီၤ 10 သီ, အဝဲန့ၣ် ယထံၣ်ဘၣ်လၢ ပှၤကလုာ်ဂၤဒီး ယတဲပလီၢ်ဘၣ်ဝဲတၢ်ဂ့ၢ်တၢ်ကျိၤအဂီၢ်နီၤ. အဃိန့ၣ် ပဝဲပအိၣ်မူလၢ 21 နံၣ်ကယၤသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးလၢမုၣ်ကီၤလံၢ်ဒီးအခ့အပှၤသ့ၣ်တဖၣ် တၢ်လီတၢ်ဝ့ၤ တၢ်ကွဲန့ၢ်လွဲန့ၢ်ပှၤ ဒီးတၢ်မၤသဘံၣ်ဘုၣ်ပှၤန့ၣ်လီၤ. ဝံသးသရၣ်ဘၣ်တဖၣ်အံၤ အတၢ်ကတဲပှၤ တၢ်မူသူတၢ်န့ၣ် နကထံၣ်ဘၣ်ဒ်အဖီလာ်အသိးန့ၣ်လီၤ. ပကနီၣ်တူၢ်ဘၣ် အဝဲပဝံသးသရၣ်အဘျါန့ၣ် ပကနီၤဖးအီၤကသ့ဒ်န့ၣ် ကစၢ်ခရံာ်တဲဝဲလၢပနီၤဖးအီၤသ့ဘၣ်ပှၤလၢတၢ်မူတကဲပှၤအီၤနီၤ. တဲဘျီဆူညါတခါန့ၣ် အဃိန့ၣ် အဝဲသ့ၣ်အတကဲပှၤတဲတခါန့ၣ် အိၣ်ဒီးတၢ်သူၣ်လီသးကွံစ့ တၢ်ဟီၣ်ခိၣ်တၢ်ထူးတၢ်တီၤ the love of wealth and money ပှၤလၢနအဲၣ်တၢ်ထူးတၢ်တီၤ ဒ်သိးပှၤဒီး Benny Hinn ဒံးတဖၣ် ပှၤဒ်သိး Kenneth Copeland ဒံးတဖၣ် ပှၤလၢပှၤထူးပှၤတီၤလၢကီၢ်အမဲရကၤန့ၣ် ဟးလဲၤလၢကဘီယူၤ ဒီးဝဲဒၣ်န့ၣ် ပှၤလၢသူၣ်လီသးကွံစ့ဒံးတဖၣ် ခံဘီတဘီန့ၣ် အိၣ်ဝဲတၢ်ကလုာ်ကလိၤ မၤကမၣ်မုၣ်ကမၣ်ခွါန့ၣ် တတဲလၢတၢ်ဒဲးဘးလၢၤဘၣ်. တၢ်အဲၣ်တလ့ၤအဲၣ်တဘီ, တၢ်အဲၣ်တလ့ၤအဲၣ်တဘီတမ့ၢ်ဘၣ် တၢ်အဲၣ်တလ့ၤအဲၣ်တဘီအသး sexual immorality ဘၣ်နီၤ. ဒီးသၢဘီတခါန့ၣ် ဝဲတၢ်ပာ်ထီၣ်ထီအသး, တၢ်အဲၣ်ဒိးဒိၣ်စိဒိၣ်ပှၤခဲလၢာ်အဖီခိၣ် arrogance, ပှၤန့ၣ် ပာ်ထီၣ်ထီသးဒိၣ်မးဘၣ်. လွံၢ်ဘီတဘီန့ၣ် အိၣ်ဒီးတၢ်သးလၢအလံၣ်အလီတၢ်, တၢ်ပာ်ဂ့ၤအသးလၢပှၤကညီအမဲာ်ညါ hypocrisy, ပှၤန့ၣ်လၢပှၤကညီအမဲာ်ညါ ပာ်ဂ့ၤပာ်ဝါသးလၢတၢ်လီၤဆံးန့ၣ် မၤတၢ်ဒဲးဘးအၢသီသီလီၤ. ပာ်မၤသးအီၤ, ဒီးပှၤဖၤရံၤၡဲသ့ၣ်တဖၣ်, ယဲၢ်ဘီတဘီန့ၣ် အိၣ်ဒီးအထူအယၤကျိၤအ theology လၢလီၤဆီသ့ၣ်တဖၣ်, apparent theology, ဝဲပနာ်ယွၤတဂၤတဂၤဃီ ဝဲတမ့ၢ်နာ်ဒၣ်ယွၤ, ယွၤယဲၢ်, ယွၤဃုဂၤတဂၤဃီ, ယွၤယဲၢ်ဂၤတဂၤဃီ, ယွၤခွံဂၤတဂၤဃီ, အတဲဒၣ်လၢ ကစၢ်ယ့ၣ်ၡူးခရံာ်ဒီပုၢ်ဝဲၢ်လၢမုၣ်ကီၤလံၢ်ဧါ, တၢ်လီၤဆီဒီးအိၣ်အါမးအီၤနီၤ. တၢ်ယဲၢ်ဘီန့ၣ် အဝဲန့ၣ် ပကနီၤဖးဖဲပှၤဝံသးသရၣ်ဘျါသ့ၣ်တဖၣ် တၢ်တကဲပှၤန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် ဝံသးသရၣ်ဘျါသ့ၣ်တဖၣ် တမ့ၢ်ထဲလၢအိၣ်မူ အိၣ်ဆိးမူဝဲလၢတၢ်အိၣ်ဖှိၣ်အချၢ, တမ့ၢ်ထဲလၢတၢ်အိၣ်ဖှိၣ်အချၢဘၣ်, လံာ်စီဆှံကၠိအချၢဘၣ်. မ့မ့ၢ်န့ၣ် အိၣ်မူအိၣ်ဂဲၤလၢတၢ်အိၣ်ဖှိၣ်အပူၤ, ဒီးလၢပလံာ်စီဆှံကၠိသ့ၣ်တဖၣ်အပူၤ, တၢ်သိၣ်လိသ့ၣ်တဖၣ် ပကဘၣ်ပာ်သူၣ်ပာ်သးပလီၢ်ပသးဒီး တြီထီဒါတြီဆၢအီၤန့ၣ်လီၤ. လၢလံာ်စီဆှံကၠိပူၤန့ၣ် ပဝဲလၢပထီၣ်လံာ်စီဆှံကၠိအခါန့ၣ် သရၣ်လၢတနာ်လံာ်စီဆှံအိၣ်နီၤ, အဝဲန့ၣ်သိၣ်လိတၢ်လံာ်စီဆှံကၠိနီၤ, လၢဖိလၢဝါလံာ်စီဆှံကၠိနီၤ, ပကိးလၢ ဖဲန့ၣ်အခါန့ၣ် MIT ဘၣ် Myanmar Institute of Theology န့ၣ်, ပှၤလၢတနာ် ကစၢ်ခရံာ်ခဲဆံးလီၤဆံးလီၤတဘျီန့ၣ် တနာ်ဝဲဘၣ်, ကစၢ်ခရံာ်မ့ၢ်ကစၢ်ယွၤန့ၣ် တနာ်ဝဲဘၣ်, ပှၤတနာ်လံာ်စီဆှံအိၣ်, အဃိန့ၣ် မုၢ်ဆါတနံၤညါန့ၣ် ဝံဘၣ်သရၣ်ဘၣ်န့ၣ် တဘၣ်ဆိကမိၣ်ထဲလၢအိၣ်လၢတၢ်အိၣ်ဖှိၣ်ချၢ, လၢတၢ်အိၣ်ဖှိၣ်အပူၤအဂီၢ်, လၢလံာ်စီဆှံကၠိအပူၤအဂီၢ်လီၤ. ပကဘၣ်ပလီၢ်သး, အဃိန့ၣ် ပ spiritual warfare ပနီၢ်သးတၢ်ဒုးဝဲန့ၣ် မ့ၢ်တၢ်ဒုး တမ့ၢ်ဘီတလီၢ်ဘၣ်, မ့ၢ်တၢ်ဒုးဖးဒိၣ်နၤ တၢ်ဆံးတခါ Peter Wagner လၢတဘျီသိၣ်လိဒံးတၢ်လၢ Fuller Theological Seminary, တၢ်လၢ Fuller Theological Seminary န့ၣ် အိၣ်ဖဲ California လီၤ. ယဆိကမိၣ်န့ၣ် တသ့ယုၢ်ကဲၣ်ဆိးလၢ San Francisco, Los Angeles မ့ၢ်နီၤ, အိၣ်ဖဲန့ၣ်လီၤ. အဝဲတဲဝဲဒၣ် တဘျီန့ၣ် ပှၤဝဲန့ၣ်န့ၣ် ပှၤသိၣ်လိတၢ်လၢလံာ်စီဆှံကၠိဘၣ်န့ၣ်မ့ၢ်, အဝဲတဲဝဲဒၣ်ဒ် သုမ့ၢ်ဒိးသန့ၤထီၣ်ဒၣ်သုသးလၢလံာ်စီဆှံတဘ့ၣ်အံၤအဖီခိၣ်န့ၣ်, သုကအိၣ်ဒံးတၢ်လၢမုၣ်ကီၤလံၢ်တၢ်ပၢတၢ်ဆှၢအဖီလာ်လီၤ. လၢသရၣ်တဂၤအံၤန့ၣ် ခဲဒုးအိၣ်ထီၣ်ဝဲဒၣ်ဝံ တၢ်မၢဖိအသီသ့ၣ်တဖၣ် တၢ်ကရၢကရိ ပှၤဝဲန့ၣ် လီၤပျံၤမနုၤအဃိဘၣ်န့ၣ် ပှၤပလီၢ်သးဝဲဒီးနီၤ, တမံၤ မ့ၢ်အဝဲတၢ်ကွဲးသ့ၣ်တဖၣ်ဒ်ဂ့ၤနီၤ, ပသးတဆံန့ၣ် အဝဲတၢ်ကွဲးသ့ၣ်တဖၣ်န့ၣ် ကျဲကမၣ်အါထီၣ်အါထီၣ်အါထီၣ်လံ လီၤဆံညါတခါန့ၣ် ဝဲအံၤ ပှၤသရၣ်သမါလၢ သိၣ်လိတၢ်လံာ်စီဆှံကၠိတနီၤန့ၣ် တနာ်ကစၢ်ခရံာ်တၢ်ဟဲက့ၤခံဘျီတဘျီဘၣ်. အဝဲသ့ၣ်တနာ်ကစၢ်ယ့ၣ်ၡူးခရံာ်မ့ၢ်ယွၤဘၣ်. ခရံာ်ဟဲအိၣ်ဖျဲၣ်ထီၣ်လၢမုၣ်ကနီၤစီဆှံန့ၣ် တနာ်ဝဲဘၣ်. ခရံာ်တၢ်ဂဲၤဆၢထၢၣ်သမူထီၣ်က့ၤစ့ၢ်ကီး တနာ်ဝဲဘၣ်. တၢ်လီၤလးလၢလံာ်စီဆှံပူၤသ့ၣ်တဖၣ်စ့ၢ်ကီး မုၣ်ကီၤလံၢ် တၢ်လီၤလးလၢလံာ်စီဆှံပူၤတနာ်ဝဲဘၣ်, မုၣ်ကီၤလံၢ်အိၣ်န့ၣ် တနာ်ဝဲဘၣ်, ကျဲဆူမူခိၣ်န့ၣ် အိၣ်ထဲခရံာ်တဘိန့ၣ် တနာ်ဝဲဘၣ်. တၢ်မၤ mission တၢ်သးခုကစီၣ်န့ၣ် တဟ့ၣ်ဂံၢ်ဘါဝဲဘၣ်. လီၤဆံညါတခါန့ၣ် ကဲ, ခံတံၤမသ့း လွံၢ်ဆၢဖိ 1 တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, မုၢ်လၢ်ကဘၣ်ဝဲဖဲ ပှၤတဝံသးစူၤဘၣ်တၢ်သိၣ်တၢ်သီအဂ့ၤအဝါဘၣ်. မ့မ့ၢ်အနၢ်ကူၣ်ကွံ, ဒီးကပာ်ဖှိၣ်သရၣ်သမါလၢအကစၢ်ဒၣ်ဝဲအဂီၢ်, ဒ်တၢ်ဘၣ်သးဒၣ်ဝဲအသိးန့ၣ်လီၤ. ဝဲခံတံၤမသ့း လွံၢ်ဆၢဖိ 1 ဘၣ်နီၤ. ပမ့ၢ်တဲတံၤမသ့း လွံၢ်ဆၢဖိ 1 တုၤလၢ 2 အံၤ ပဖးဝံၤ, အဃိန့ၣ် ပတဖးလၢၤဘၣ်. အဝဲန့ၣ်မ့ၢ်ဒၣ် လၢခံလံလၢ်ဆၢကတီၢ်န့ၣ် ဝံဘၣ်သရၣ်ဘၣ်လၢကပၢၢ်ထီၣ်အမျိုးမျိုး, အဝဲသ့ၣ်တဖၣ်န့ၣ် အသးအခီၣ်ဆံးအါန့ၣ်သံလံ, မ့ၢ်အီၣ်လံ ကိၢ်ဃၢၤလံ, တၢ်မ့ၢ်တၢ်ဝဲန့ၣ်လီၤ. လီၤဆံညါတခါန့ၣ် ဝဲပှၤခရံာ်ဖိသ့ၣ်တဖၣ် ပဒုၣ်ပဒါမ့ၢ်ဝဲဒၣ် တဂၤန့ၣ်မုၣ်ကီၤလံၢ်, ဒီးအကလူးလၢအလီၤတဲာ်ပှ့ၤကွံာ်ဒီးအီၤသ့ၣ်တဖၣ်, ဖဲပတဲဝံၤဘၣ်နီၤ. ခံခါတခါန့ၣ် ပှၤခရံာ်ဖိဒုၣ်ဒါမ့ၢ်ဝဲဒၣ်ဟီၣ်ခိၣ်ဒီးဟီၣ်ခိၣ်တၢ်စိတၢ်ကမီၤ, ပှၤအဲၣ်ဒိးတၢ်စိတၢ်ကမီၤ, ပှၤအဲၣ်ဒိးဟီၣ်ခိၣ်တၢ်သူၣ်လီသးကွံ တၢ်ကိးန့ၢ်လွဲန့ၢ်သ့ၣ်တဖၣ်အါမးလီၤ. တဘျီတဘျီန့ၣ် ပဖံးပညၣ်အသးကွံတၢ်, ပသွံၣ်ပထံ, ပတၢ်ဆၢမိၣ်န့ၢ်သးလီသ့ၣ်တဖၣ်, ပှၤကညီအဖံးညၣ်အတၢ်သးကွံ, ဘၣ်ဆၣ်ပှၤသးစၢ်သ့ၣ်တဖၣ်န့ၣ် အသွံၣ်ထံဆူၣ်အီၤ, တၢ်ဝဲန့ၣ်တညီကမၤနၢၤတၢ်ဝဲ တၢ်လၢတၢ်ပစီဖးဒိၣ်န့ၣ်လီၤ. ပှၤသးပှၢ်သ့ၣ်တဖၣ်သနာ်က့ တၢ်ဝဲအိၣ်အီၤလီၤ. ဒီးတၢ်သူၣ်လီသးကွံ တၢ်ဆၢမိၣ်န့ၢ်သးလီဟီၣ်ခိၣ် ပသွံၣ်ပထံ တၢ်မၤကမၣ်ဝဲသ့ၣ်တဖၣ်န့ၣ် အိၣ်အါမးလီၤ. အဝဲန့ၣ်ပဒုၣ်ပဒါအိၣ်ဖျါမံလီၤ. မုၣ်ကီၤလံၢ်ဆိကမိၣ်ဒီးတၢ်စုတၢ်ကဝဲၤလၢအတူၢ်တ့ၢ်ဝဲသ့ၣ်တဖၣ်, တူၢ်ဝဲခဲအံၤသ့ၣ်တဖၣ်န့ၣ် evolution theory, Darwin, Charles Darwin, တၢ်လၢန့ၣ် ကစၢ်ယွၤတအိၣ်ဘၣ်, ဟီၣ်ခိၣ်ဝဲန့ၣ် ကဲထီၣ်အတၢ်လီၤ. ပှၤဝဲန့ၣ်ဒ်အ theory ဝဲန့ၣ် ဆှၢကမၣ်ဘၣ်မးလၢအကလီၢ်ကကွဲၢ်အသိးန့ၣ် science စဲအံၤလၢ တနာ်လံာ်စီဆှံသ့ၣ်တဖၣ်ဘၣ်, ဝဲန့ၣ် ပှၤ scientist လၢနာ်လံာ်စီဆှံအိၣ်အီၤလီၤ. အဝဲန့ၣ်မုၣ်ကီၤလံၢ်စုကဝဲၤန့ၣ် မ့ၢ်ဝဲဒၣ် evolution theory, science, ဒီးခံခါတခါန့ၣ် witchcraft, black magic, အဝဲန့ၣ် တၢ်ဝံတၢ်နါအီၤ, witchcraft န့ၣ် တၢ်ဝံတၢ်နါ တၢ်ကူၣ်ဘၣ်ကူၣ်သ့သရၢန့ၣ် အထဲလါ online black magic အီၤ. ဒီးတခါတခါမ့ၢ်ဝဲဒၣ် communism and atheism, တၢ်လၢ communism န့ၣ် တနာ်ကစၢ်ယွၤဘၣ်, ထီဒါဝဲဒၣ် democracy မနုၤမတၤတၢ်တဖၣ်န့ၣ် atheism ဝဲန့ၣ် ပှၤတနာ်ကစၢ်ယွၤလၢၤဘၣ်နီၤ. ဒီးတခါန့ၣ် false religions, တၢ်ဘူၣ်တၢ်ဘါလၢအတမ့ၢ်တတီ, တၢ် Buddhism ဒီး Hinduism ဒီးတၢ်တရၢန့ၣ်န့ၣ် တၢ်ဘူၣ်တၢ်ဘါလၢတမ့ၢ်တတီထီဒါလံာ်စီဆှံထီဒါကစၢ်ယွၤအအိၣ်နီၤ. အဂၤတဘီန့ၣ်မ့ၢ်ဝဲဒၣ် pornography and prostitution, pornography န့ၣ် တၢ်ဂီၤဘၣ်အၢဘၣ်သီသ့ၣ်တဖၣ်အခဲအံၤန့ၣ် နမ့ၢ်အီလီၤကွၢ်လၢ Facebook မနုၤမတၤလၢတၢ်လၢဝဲကံအီၤနီၤ, pornography တၢ်ဂီၤ တဃံတလၤတဘၣ်တဂ့ၤတဘၣ် prostitution န့ၣ် နမ့ၢ် ပှၤပယီၤဖိလၢကကိးလၢ ပြည့်တန်ဆာ, ပြည့်တန်ဆာ, ပှၤကညီပကိးဒၣ်ဃဲသဲ, ဃဲသဲမုၢ် ဃဲသဲခွါဒီးအါမး မုၢ်ဆါတနံၤညါန့ၣ် တၢ်ဒ်န့ၣ်အိၣ်ဝဲဒၣ်အါမး, ဒီး information technology, IT ဝဲနီၤ, ကဲတၢ်ဒ်န့ၣ်လၢအမၤဂ့ၤတၢ်အိၣ်, ဘၣ်ဆၣ်သနာ်က့န့ၣ် လၢအမၤအၢမၤသီပှၤကိာ်ပူၤ မၤဘၣ်အၢပှၤကိာ်ပူၤ အတၢ်ဆိကမိၣ်သူၣ်အုးသးအါမးလီၤ. တၢ်အုးတၢ်ဂဲၤသ့ၣ်တဖၣ်မ့ၢ် အတၢ်မ့ၢ်ပတၢ်ဒုးလီၤ. ကဲ လံာ်စံးကတၢၢ်န့ၣ် 1 တံၤမသ့း 3 ဆၢဖိ 1 တုၤလၢ 5 ဝဲန့ၣ်န့ၣ် ပဃ့ကညးလၢပ သရၣ်ဖၠါလၢစ့ကဖးနုာ်ဝဲန့ၣ်လီၤ. 1 တံၤမသ့း 3 ဆၢဖိ 1 တုၤလၢ 5, ဘၣ်ဆၣ်ဒီးဟ့ၣ်ယတၢ်အံၤတက့ၢ်. လၢမုၢ်နံၤအခံကတၢၢ်တဖၣ်အပူၤန့ၣ် ပဆၢကတီၢ်လၢအကျီခဲကဘၣ်လီၤ. အဂ့ၢ်ဒ်အံၤ, ပှၤကညီကမ့ၢ်ပှၤအဲၣ်လီၤအသး, ပှၤသးကွံစ့, ပှၤခိးထဲသိးလိအသး, ပှၤပာ်ထီၣ်ထီအသး, ပှၤဒုးဒွဲတၢ်, ပှၤတစူးဘၣ်အမိၢ်အပၢ်ဘၣ်, ပှၤတသ့ၣ်ညါဘၣ်တၢ်အဘျုးအဖှိၣ်ဘၣ်, ပှၤတစီတဆှံဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤအသူၣ်တကၢ်အသးတလီၤဘၣ်, ပှၤပာ်တၢ်ကမၣ်လၢပှၤဂၤအလိၤကလီကလီ, ပှၤလၢအတကိးဘၣ်အသးဘၣ်, ပှၤဒူတၢ်, ပှၤတအဲၣ်ဘၣ်အပှၤဂ့ၤဘၣ်, ပှၤဟ့ၣ်လီၤကွံာ်ပှၤဂၤ, ပှၤလၢအတပလီၢ်ဘၣ်အသးဘၣ်, ပှၤပာ်အသးကဖၢလၢ, ပှၤလၢအအဲၣ်တၢ်မုၢ်လၢ်ဒိၣ်န့ၢ်အအဲၣ်ယွၤ, အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤဘၣ်ဆၣ်ဒီး အစိအကမီၤန့ၣ်သမၢဝဲလီၤ. ပှၤဒ်န့ၣ်အသိးတဖၣ်န့ၣ်ဟးဆှဲးအီၤတက့ၢ်. တၢ်ကမၤလီၤ, တနၢ်ပၢၢ်လၢလံာ်စီဆှံဆၢဒုးနၢ်ပၢၢ်အဃိလီၤ. တဂီၤညါဒ်ပတၢ်မၤလိအိၣ်တၢ်ဝဲဒၣ်ဘၣ်နီၤ, အဂုၤဒိၣ်မးလီၤ.